สวัสดีครับ ဂီၤနံၤဟါလၢအဂ့ၤ ဒီပုၢ်ဝဲၢ်ကိးဂၤဒဲးနီၤ, တနံၤညါတိလိာ်သးဒီးယၤကၠီဒါအံၤအါဒီးလံနီၤ, တနံၤညါဒ်ပတလဲၤပှၢ်ပူၤဘၣ်ဒီပုၢ်ဝဲၢ်နီၤ, အကဲတနံၤညါဒ်ပကဖီဆီညၣ်မးဒီပုၢ်ဝဲၢ်နီၤ, လဲၤ ပပှ့ၤဆီညၣ်တဘ့ၣ်ဒ် 2 ကံလိဘျဲၣ်နီၤ ဒီပုၢ်ဝဲၢ်နီၤ, 2 ကံလိဘျဲၣ်ဘျီဒီး ကဲပဒီပုၢ်ဝဲၢ်မိၣ်သးထံၣ်ဝဲဒၣ်လၢယဖီဆီညၣ်မးနီၤ, ယဒီပုၢ်ဝဲၢ်ဟဲတဲဒၣ်သးမိၣ်သးထံၣ်လၢယဖီဆီညၣ်, ဘျီဒီးမိၣ်သးထံၣ်ဒၣ်လၢပအီဆီညၣ်မးနီၤ, အကဲတနံၤညါဒီးယကအီၣ်ဒီးယဖိမုၣ်ဒီးအမိၢ်မးနီၤ, ယဖိခွါန့ၣ်အိၣ်ဝဲဒၣ်လၢမဲၢ်ပျူၤန့ၣ်နီၤ, ယဖိခွါအိၣ်လၢမဲၢ်ပျူၤဒီးတအီၣ်ဝဲဒၣ်ဘၣ်ဒီပုၢ်ဝဲၢ်နီၤ, အဝဲတဟဲက့ၤလၢပအိၣ်ဘၣ်မးနီၤ, အဝဲဒၣ်အိၣ်လၢကလၤအီကျါနီၤဘိနီၤ, အဝဲဒၣ်ဒီး ပကဖီဆီညၣ်ဒီးဃၢမံၤပျိနီၤ ဒီပုၢ်ဝဲၢ်နီၤ, ပဖီဆီညၣ်ဒီးဃၢမံၤပျိနီၤ, ဃၢမံၤပျိခံဒုဘျီဒီး အကဲ ဖိဆံလါနီၤ, ပကဖီလၢဝံၣ်ဝံၣ်လီၤ ပကဆူလီၤမိၢ်ဂံၢ်သူမိၢ်ဂံၢ်သၣ်ခဲကိး, ခါဒီးပထံလီၤကလၤလံဒီပုၢ်ဝဲၢ်နီၤ, ပကမၤသံဆိဒ်နီၤ, ပကမၤသံဆိလီၤဒီး ပကထဲးဆိအဆူၣ်ဒ်နီၤ, ခဲကိးပဒီလီၤအီၣ်ဘၣ်တကိးဘျီဒီး ပတ့အီၣ်ဘၣ်တကိး, အီၣ်ဘၣ်တကိးနီၤ ဒီပုၢ်ဝဲၢ်နီၤ, အကဲပဒီပုၢ်ဝဲၢ်မိၣ်သးထံၣ်ဒၣ်လၢပဖီဆီညၣ်မးနီၤ, ပကဖီဂ့ၤဒီပုၢ်ဝဲၢ်မးနီၤ, ဒီပုၢ်ဝဲၢ်မိၣ်သးထံၣ်ဒၣ်နီၤဝဲဒၣ်နီၤ, နဆိကမိၣ်ကဝံၤဧါဝဲဒၣ်, ဝံၤဝံၤလီၤယၤ, နအီၣ်ဝံၤဧါဝဲဒၣ်, ကဲ ဒီပုၢ်ဝဲၢ်နီၤ ပကဘျိဆိအဆူၣ်ဒ်နီၤ, ဝံၤလီၤမးပကဒီလီၤဘၣ်တကိးနီၤ, ကဲ ဒီပုၢ်ဝဲၢ်နီၤ ပထဲးဝံၤဆီဆူၣ်ဝံၤလံနီၤ ပကဃိနၢမူထီၣ်စဲးနီၤ, ဆိကမိၣ်ဒီးဝံၤဝံၤလီၤယၤ ဝံၤဝံၤလီၤနီၤ ဒီပုၢ်ဝဲၢ် နၢမူဝံၤလံနီၤ ဘဲဒုး နၢမူဝံၤလံ, အီၣ်ဘၣ်တကိးနီၤ ဒီပုၢ်ဝဲၢ်နီၤ, တနံၤညါဒီးဆီညၣ်ဝံၤဝံၤလီၤ ကဲဒီပုၢ်ဝဲၢ်မိၣ်သးထံၣ်ဒၣ်မးနီၤ, မိၣ်သးထံၣ်ဒၣ်လၢပဖီဆီဒီး ပဖီမးဒီပုၢ်ဝဲၢ်နီၤ, အီၣ်ဒီးဖိမုၣ်နီၤ, ဖိခွါတဟဲက့ၤပိာ်ပခံဒီး ဖိခွါအိၣ်လၢအဖုအိၣ်လၢမဲၢ်ပျူၤနီၤ, အီၣ်ဘၣ်ဒၣ်ဘၣ်, ဆိကမိၣ်ဒီးအီၣ်ကလဲၤ ဆီတဘ့ၣ်, ဆီတဘ့ၣ်ဒီး 2 ကံလိဘျဲၣ်နီၤ ဒီပုၢ်ဝဲၢ်နီၤ, 2 ကံလိတခံး, 2 ကံလိတခံး, 2 ကံလိတခံးဒီး ဃၢမံၤပျိခံဘိဒီး အီၣ်လၢအတလၢဘၣ်ဒီးတဲတဘၣ်ဘၣ်ဒီး ယဖိမုၣ်ဂၤနီၢ်ဆံးဒီး ယဖိမုၣ်ဂၤအီၣ်တၢ်တဆူၣ်ဒီပုၢ်ဝဲၢ်, အီၣ်တၢ်လၢသး, အီၣ်တၢ်လၢအါစဲးလၢအတီတီန့ၣ်, မ့ၢ်လၢတီအီၣ်တၢ်ဝံၤစဲး, တၢ်နီၢ်ဖိဒိဝဲစဲး, ဒ့မုၣ်အနီၢ်ဆံးဒီး အီၣ်တၢ်တဆူၣ်ယဲၢ်ဘၣ်, ဖိမုၣ်အီၣ်တၢ်တဆူၣ်ဘၣ်, မ့မ့ၢ်လၢအမိၢ်ဒီးအပၢ်ဒီး အီၣ်တၢ်တဆူၣ်ယဲၢ်ဘၣ်, ဃိဝံၤလံနီၤ ဒီပုၢ်ဝဲၢ်နီၤ, ဖဲညါဒီး အူဘၣ်ဂီၢ်လံဒီပုၢ်ဝဲၢ်လံ, နၢမူပှၢ်, နၢမူစွဲလီၤဒီပုၢ်ဝဲၢ်နီၤ, ပကသ့ဃၢဝါဆှံဆိလီၤ ပကထုးဝဲဆိအ့ၣ်နီၤ ဒီပုၢ်ဝဲၢ်နီၤ, ဘျီပဒီလီၤဘၣ်တကိးနီၤ, ကသ့ဃၢဝါဆှံလီၤထုးဝဲအ့ၣ်မ့ၢ်ဝံၤမးနီၤ, ပကဒိဖျါဒီးထံၣ်ဒီးနီၤ, ဘၣ်သ့ၣ်သ့ၣ်ပထုးအ့ၣ်သ့ၣ်ဝံၤခါဒီး လၢအၢတစဲးမးနီၤ. ကဲ ပဒီပုၢ်ဝဲၢ်နီၤ, ဖဲညါဒီးပသ့ဃၢကွံာ်ဝံၤလံနီၤ, ပထုးဝဲအ့ၣ်သ့ၣ်ပှ့ၤခါဝံၤလံဒီပုၢ်ဝဲၢ် ပကဒီလီၤလီၤနီၤ, အဝဲဒီး ပှၤလီၢ်ကထုးအီၣ်ဖးဒိၣ်နၤ ဒီပုၢ်ဝဲၢ်, တဟါညါဒုးဒ့ၣ်မ့ၢ်လီၤဒီး ပကလဲၤလ့အီၣ်ဂ့ၤဒီပုၢ်ဝဲၢ်နီၤ လိၣ်မိၢ်နီၤ, ဒုးနီၤ, ကဲ ဒီပုၢ်ဝဲၢ်နီၤ ပကဒီလီၤလီၤနီၤ, အဝဲဒုးဝံၤဝံၤလီၤ အီၣ်ဘၣ်တကိးနီၤ ဒီပုၢ်ဝဲၢ်နီၤ. ဝံၤဝံၤယၤ လိၣ်မိၢ်ဆီညါနီၤ, ဒီပုၢ်ဝဲၢ်မိၣ်သးထံၣ်ဒီး ပမၤဟဲပဒီပုၢ်ဝဲၢ်မးနီၤ, ဒီပုၢ်ဝဲၢ်မိၣ်သးထံၣ်လၢဖီဆီညါမး ဒီပုၢ်ဝဲၢ်, မိၣ်သးထံၣ်ဒီးယမၤလီၤမး, ဘၣ်ဖဲပမၤသ့န့ၣ်မးနီၤ, ပဂုာ်ကျဲးစၢးလၢဂ့ၤကတၢၢ်လီၤလၢဒီပုၢ်ဝဲၢ်ဂီၢ်န့ၣ်, စံးဘျုးဘၣ်ဒီပုၢ်ဝဲၢ်ကိးဂၤဒဲးလီၤနီၤ, ဒီးဟဲကွၢ်တၢ်မူဟ့ၣ်ဂံၢ်ဟ့ၣ်ဘါပှၤ မးမးနီၤ. ပှၤလီၤဘ့ၣ်ကထုးသီရးမးဒီပုၢ်ဝဲၢ်, ဖုဖးဒိၣ်ဒိဟီၣ်မိၢ်ဒီးလံ. ပာ်န့ၢ်ဖိဒါကံၣ်ဒွဲၣ်နီၤ. ဝံၤလံမ့ၢ်နီၤ, အဘ့ၣ်ဒီလီၤ လ့က့ၤမုၢ်, ညၣ်လဲၤလဲၤနီၤ, ညၣ်လဲၤလဲၤ, ဒီပုၢ်ဝဲၢ်, ဝဲ, က့ၤဒုးညၣ်လဲၤလဲၤ ညၣ်ပှဲၤကဘံၣ်တဘ့ၣ်ဒီပုၢ်ဝဲၢ်နီၤ, အီၣ်ဘၣ်တကိးနီၤဝဲဒုး, ကဲ ဒီပုၢ်ဝဲၢ် ပကဆူလီၤမိၢ်ဂံၢ်သၣ်လီၤနီၤ, ပကဆူလီၤမိၢ်ဂံၢ်သၣ်လီၤနီၤ, အဝဲဒုး ပကတ့အီၤလၢဝံၤဝံၤလီၤ တနံၤညါဒီပုၢ်ဝဲၢ်ဒီး တၢ်နၢမူနၢသးနၢနၢလီၤ, မၤဆိပသၢဂီၤပသၢဝါနီၤ လိၣ်မးနီၤ, လီၤဒုးအကဲပကလဲၤဒဲးန့ၣ်ဒီးနီၢ်ဝၤပိတဒ့မးကဲကီး, နၢမူဒိဝဲကဲ ဆူလီၤမိၢ်ဂံၢ်သၣ် မၤမိၢ်ဂံၢ်သၣ်ပှဲၤကဲကါ, အါကလၢာ်ဃီ, ဖိဒါအီၣ်ဝဲဘူးဧါ, အါကလၢာ်, အါကလၢာ်လီၤ, မၤဖဲဘၣ်လီၤမ့ၢ် တၢ်နီၢ်ဆံးနီၤ, ဖဲလီၤအံသၣ်ကဲနၤ မၤကဲန့ၣ်ဘၣ်ဝဲတဘျဲးမး, မ့ၢ်အဝဲတၢ်တထံထံနီၤ, ပလဲၤခူၣ်အီၣ်တက့ၢ်ဖဲမဟါ ဖိဒါမ့ၢ်ပၢ်ဒီးဟီၣ်လံကါ နီၢ်ကဘၣ်, ကွဲးက့ၤဒၣ် မဟါပလဲၤခူၣ်တက့ၢ်ဒ်ဒီပုၢ်ဝဲၢ်နီၤ, ပလဲၤစးအီၣ်မုၢ်ဝါပှဲၤနၣ်ရံၣ် လိၣ်မးမၢခိးနၣ်ရံၣ်ဧါ, ခိးနၣ်ရံၣ်ဘျဲၣ်ညါကါ. ခိးနၣ်ရံၣ်ဘျဲၣ်နီၤ. ပဟဲက့ၤန့ၣ်ယၤဒီပုၢ်ဝဲၢ်နီၤ. မုၢ်ထူၣ်ဃ့လီၤ. မုၢ်ထူၣ်ဃ့လီၤ. ဖိဒါမ့ၢ်ပၢ်ဒီးမၤပ့ၢ်ဘၣ်. တၢ်ဘံၣ်နီၤလဲၤဝံၤအီထံဒီး တလဲၤဘိဘၣ်မ့ၢ်ဘၣ် တလဲၤဝံၤအီထံဘၣ်လီၤဒဲးယဲၢ်, ဝဲတၢ်အီထံတကဲဒီးလၢပနီၤ. ဆိကမိၣ်ဒုး တချုးသူမွဲကျိဒိၣ်လီၤဒံးဘၣ်ဒီး ကလဲၤဃုခိၣ်ဂုာ်ဒီပုၢ်ဝဲၢ်တဘျီဒံး, ယကလဲၤဃုခိၣ်ဂုာ်ဒီပုၢ်ဝဲၢ်တဘျီဒီး ဘ့ၣ် 200, ဘ့ၣ် 200 ဒီးလၢဝဲဒၣ် ခူၣ်ကယၤယဲဒီး ယခူၣ်သ့ဝဲလဲၣ်. နဆိကမိၣ်ပမ့ၢ်လဲၤခူၣ်ဂုာ်ဒီပုၢ်ဝဲၢ်တဘျီဒီး ဘ့ၣ် 200 ပကန့ၢ်ဧါ. မုၢ်ဟါ. မုၢ်ဟါ, ဟါဘၣ်, လဲၤမ့ၢ်ဂီၤယၤ, လၢ 6 နၣ်ရံၣ်န့ၣ်လဲၤဘၣ်, 5 နၣ်ရံၣ်လဲၤဘၣ်. ခံဒၣ်. 5 နၣ်ရံၣ်န့ၣ် နလဲၤတပျၢ်ဖိလီၤမုၢ်ဝါ, ကဲ, မိၢ်ဂ့ၤသးဘျဲးလံနီၤ ဒီပုၢ်ဝဲၢ်နီၤ ပကမၤမိၢ်ဂ့ၤသးပှဲၤလီၤနီၤ, ပၢ်ဒီးတၢ်နီၢ်ဆံးဂၤဒုး, ကမၤတၢ်နမူမ့ၢ်အါဟီနီၤ ပၢ်တၢ်နီၢ်ဆံးဂၤဒုး, မၤမိၢ်ဂ့ၤသးအါကလၢာ်ဒုးအီၣ်တဘူၣ်ဘၣ်, တၢ်နီၢ်ဖိဆံးဒံး, တၢ်နီၢ်ဖိဆံးတပှၢ်တၢၢ်နီၤ အီၣ်မိၢ်ဂ့ၤသးတဘူၣ်ဘၣ် တၢ်ခိၣ်လ့ၣ်, ယဖိဒါဂၤခိၣ်လ့ၣ်ကဲးနီၤ ဒီပုၢ်ဝဲၢ်နီၤ, ခိၣ်လ့ၣ်အခိၣ်ကျါဒိၣ်တၢ်ဂ့ၤခဲလၢာ်လီၤနီၤ, ပှၤညီန့ၣ်ဂ့ၤဂၤမံၤဂၤမံၤ ဒိၣ်တၢ်ဂ့ၤလဲၤလဲၤလီၤ, ဂ့ၤဂၤမံၤဂၤမံၤ, ခိၣ်သၣ်ဆူၣ်ထီၣ်ဂ့ၤ ခိၣ်သၣ်ဆူၣ်က့ၣ်အီၤဂ့ၤ, ဒိၣ်တၢ်ဂ့ၤမး တဂၤတမံၤတဂၤတမံၤန့ၣ်, ယကွၢ်ဂ့ၤကိးမံၤလီၤ, တၢ်အံၤကစၢ်ဒိၣ်တၢ်ဂ့ၤကဲဒီးနီၤ, ဂ့ၤတပှၢ်တၢၢ်နဟးလၢတၢ်ကိၢ်ကျါန့ၣ် မ့ၢ်အိၣ်လၢသ့ၣ်ကဒုပှၤကွၢ်ကၠိမးဖျါဘၣ် ဒီပုၢ်ဝဲၢ်ဆ့ကၤမ့ၢ်ပၢ်ဘၣ်န့ၣ်, ပှၤဆိကမိၣ်လၢဂုၢ်သီဘျီ ညၣ်သူ ဒီပုၢ်ဝဲၢ်နီၤ ယညၣ်သူ, ယဆိကမိၣ်န့ၣ် ညၣ်ကဝါထီၣ်တဘျီ, အဝဲဒၣ်တၢ်လီၢ်ယိၤကီၢ်ဘ့ၣ်ဘှ့ၣ်မ့ၢ်လီၤန့ၣ်, ဆံးယံာ်ဘှ့ၣ်ကလီၤလဲၣ်သ့ၣ်ညါဘၣ်, အိၣ်တၢ်န့ၣ်နံၣ် 30, 30 ဘျဲၣ်လံနီၤ ဒီပုၢ်ဝဲၢ်နီၤ, ဘှ့ၣ်လီၤနီတဘျီဒံးဘၣ် ညၣ်ထီၣ်ဝါနီတဘျီလၢၤဘၣ်. ကလံၤဟဲထီၣ်လံနီၢ်ဃုပၢ်ဧၢ, တၢ်ခံးလီၤရၤလံ, တၢ်ခံးလီၤ. တဟါညါဒီး မူခိၣ်မ့ၢ်စူၤဒီး ပကလဲၤလၢအဂုာ်ပဒီပုၢ်ဝဲၢ်ဒ့ၣ်, ပကလဲၤလၢအဂုာ်ပဒီပုၢ်ဝဲၢ်ဒ့ၣ်, လီၤဒီး ပကမၤဒီးဃဲမံၤဖျိ အဝံၤဘၣ်ဒီး ဒ့ၣ်ကၢ်ဃ့န့ၣ်, ဒ့ၣ်ကၢ်ဃ့ဖီဒီးဃဲမံၤဖျိလဲၤမးနီၢ်ဃုပၢ်, လဲၤနီၤ, အီၣ်ဘၣ်လၢနီၢ်ဆံးခါ, မ့ၢ်ကလါ. ကဲ ပဒီပုၢ်ဝဲၢ်ပဆူလီၤတၢ်ဘျဲၣ်လံနီၤ, တနံၤညါအံၤဒီပုၢ်ဝဲၢ်နီၤ ပကမၤလီၤလီၤအံၤနီၤ, တၢ်တမှံၤဟဲလီၤကျါ မ့ၢ်တၢ်နီတမံၤဘၣ်နီၤ အကဲ တၢ်မီၤကျ့ၤဖီတၢ်လီၤဒီပုၢ်ဝဲၢ်, တၢ်မီၤကျ့ၤဖီနီၤ ပတဲဒၣ်လၢတၢ်မီၤကျ့ၤခီၣ်ထံးနီၤလိမ့ၢ်နီၤ, ကဲ ပဒီပုၢ်ဝဲၢ်ဧၢ, တနံၤညါဒီး ဆီညၣ်ဒီးနၢၤနၢၤလီၤဝဲဒီး ကဖၢလီၤကယီကမူၣ်စဲးနီၤလိမ့ၢ်နီၤ, ပှဲၤပှဲၤနီၤ, ကယီမူၣ်လိၣ်ဖျါဃးဒီး မူခိၣ်စူၤဘၣ်နီၤ, မူခိၣ်စူၤန့ၣ် ကိးညါဒ်လၢလံာ်ဟဲဖးဒိၣ်, ကဲ ဒီပုၢ်ဝဲၢ်နီၤ ပကမၤလီၤ, ဖီထီၣ်တကျၢၤလၢမ့ၢ်ဝဲလဲၣ်, မၤလီၤတၢ်နမူနသးလီၤ, တနံၤညါဒီး ပမၤမိၢ်ဂ့ၤသၣ်စးကဲးနီၤ ဒီပုၢ်ဝဲၢ်နီၤ, ပၢ်ဒီးဖိကဒါယၤဒီး အဝဲမိၢ်ဂ့ၤသၣ်ဟဲဟဲဒီး အဝဲဘူၣ်ဘါနီၤလိမ့ၢ်နီၤ, ကဲ ဒီပုၢ်ဝဲၢ်နီၤ ပတဲအီၤတၢ်တနံၤညါ ဘၣ်ဆိၣ်ဂ့ၤတပှၢ်လီၤ ကလံၤဟဲဖးဒိၣ်, ဒိၣ်မးဒိၣ်ဝဲန့ၣ်ဧၢ, ဒိၣ်ဘူၣ်ဧါ, ကလံၤဒီးဟဲမၤဘၣ်ပှဲၤညါ, ကွဲၤဆီထီၣ်ဒီပုၢ်ဝဲၢ်, ကွဲၤဆီပတဲတၢ်လၢကလံၤသ့ၣ်ဒီးနီၤ တဲဒီးယၤန့ၣ်, ဒီပုၢ်ဝဲၢ်နီၤ လၢကလံၤလၢမုၢ်, ကဲ ဒီပုၢ်ဝဲၢ်, ပခွဲးနၢမူဟီလီၤနီၤ, ဝံၤဂ့ၤ ပကဘိလီၤသိစဲးနီၤ ပသးပ့ၤနီၣ်တၢ်နီၤ, ကိၣ်စူၤဝဲ, ထံသးဒီပုၢ်ဝဲၢ်, လီၤသ့လံဝဲ, ဝဲသ့ၣ်ဒုးလီၤသ့ဒုး, ကပ့ၤအီၣ်ခိၣ်န့ၣ်ဒီး, ကဲ ပကဘၢဒီးဖိလီၤဒီပုၢ်ဝဲၢ်နီၤ, ဖဲ ပတုၤလၢမဲာ်ကလၤကဲးကဲးမးနီၤ ပကဘိကဲးကဲး, ကဆါလီၤဒီပုၢ်ဝဲၢ် ပှၤတဲဝဲဒၣ်, ဘၣ်ဆိၣ်ဂ့ၤဧါ ဘၣ်ဆိၣ်ဂ့ၤဧါန့ၣ် ဖးအဝဲဒၣ်တၢ်ဝံၣ်ဖးဒိၣ်ဟဲလံနီၤ ဖးလိနီၤ, ဖးလိဒီးယကိးယၤလဲၣ် အဝဲကညီကိးယၤလဲၣ်, ဖးလိလီၤနီၤ, ကိးဘၣ်ယၤ, ကိးတဘၣ်နီၤ, ဒီပုၢ်ဝဲၢ်, ပာ်ကၤဖးဒိၣ်ဟဲလံ, ပာ်ကၤဖးဒိၣ်ဟဲကတဘၣ်စိာ်ထီၣ်မ့ၣ်အူဘၣ်ဒီပုၢ်ဝဲၢ်, ဝဲဒၣ်ဘၣ်ဆိၣ်ဂ့ၤတပှၢ်လီၤ, မုၢ်ပှၢ်လီၤအံၤ, ကဲ ပတိၤလီၤသးလၢမဲာ်ကလၤဟီဒီးပျါဒီးဒီပုၢ်ဝဲၢ်နီၤ, ကဲ ဒီပုၢ်ဝဲၢ်ဧၢ ဖဲက့ၤတဲအီၤက့ၤတၢ်လၢပဟံၣ်လံနီၤ, နကီးပလဲၤတဲအီၤဒီပုၢ်ဝဲၢ်လၢတၢ်ဝၣ်ခီၣ်ထံးမ့ၢ်တၢ်ခုၣ်မးနီၤ, လၢအကဲတၢ်မီၤက့ၤခီၣ်ထံးန့ၣ်တၢ်ခုၣ်မး, ဘျီဒီးအကဲ လီၢ်ကထုးကလံၤဟဲဖးဒိၣ်နီၤဒီပုၢ်ဝဲၢ်, နကီးဒီး ယဖိမုၣ်စံၣ်က့ၤတၢ်ဟဲ, ဟဲဒီး ပတၢ်သူထံဒီးကလၤယီၤယီၤလံဒီးဒီပုၢ်ဝဲၢ်နီၤ, ဘျီဒီး ပကဖၢလီၤဒီးအသူၣ်အပှ့ၤမးနီၤ, အသူၣ်ပှ့ၤဒီးပလဲၤဝံၤခဲလီၤနီၤ, ပကဖၢလီၤဒီးအသူၣ်အပှ့ၤနီၤဒီပုၢ်ဝဲၢ်နီၤ, လီၤဒီး ကခွံကွၢ်ကျဲကျီလီၤဒီး ပကဖၢလီၤဃဲမံၤဖျိလီၤလိမ့ၢ်နီၤ, ဒီပုၢ်ဝဲၢ် အီၣ်ဘၣ်တကိးနီၤဝဲ, ကဲ ဒီပုၢ်ဝဲၢ် မိၣ်သးထံၣ်ဒၣ် ပမၤအီၣ်ဆီညါမး, တနံၤညါပမၤအီၣ်ဂ့ၤဒီပုၢ်ဝဲၢ်ဆီညါလံနီၤ ဒီပုၢ်ဝဲၢ်နီၤ, နံၤညါဒ်ပမၤအီၣ်လၢပှဲၤလီၤအံၤ, ဆီညါလဲၤလဲၤနီၤ ဒီပုၢ်ဝဲၢ်နီၤ, ဘူးပှဲၤကပၢၤဖျၢၣ်ဟီ, ကဲ ဒီပုၢ်ဝဲၢ်နီၤ, ပကမၤလီၤဒီး နီၣ်ဝီဖိတဘိ, ပလဲၤမၤန့ၢ်နီၣ်ဝီဖိမုၢ်ကီၢ်လီၤနီၤ လိၣ်မးနီၤ. နီၣ်ဝီဖိနီၤ ဒီပုၢ်ဝဲၢ်နီၤ, ပမၤနၢမူဒိၣ်စဲး, မုၢ်ကီၢ်မၤသၢဂီၤဒီးပသၢဝါမး, ပမၤအါထီၣ်ဒီးနီၣ်ဝီဖိတစဲးဖိ, ကဲ ဘျီဒုးပကဖၢလီၤဒီး ဃၢမံၤဖျိလီၤနီၤ, ဃၢမံၤဖျိနီၤ ဒီပုၢ်ဝဲၢ်နီၤ, အီၣ်ဘၣ်တကိးနီၤ, ဆိကမိၣ်ဒ်အဝံၤနီၤ လိၣ်မးနီၤ, ဝံၤနီၤ ကဘၣ် ကဲဖိဒီးလီၤဘဲယလီၤကါဒီး, ဃၢမံၤဖျိဒီးခါခါဒီးဒူၣ်လံ, ထီၣ်အါထီၣ်လံ, အိၣ်ဝံၤမး ဒီပုၢ်ဝဲၢ် ဃၢမံၤဖျိ, အဝဲထီၣ်သီးဒံးကၠၢ်နီၤ လိၣ်မးနီၤ, ကၠီလီၤဒံးဝဲလဲၣ်နၤ, မံဒံးဘၣ်ဝဲလဲၣ်, ပဖၢလီၤဃၢမံၤဖျိခါဒီးမံဘျီဒုးသးနီၤ အီၣ်ဒုး ငါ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 , မၤပ့ၢ်လဲၣ်ဖဒၣ်, သွဲကဒဲ, လဲၣ်ဂၤ, ကၠီလီၤဒံးဘၣ်ဧါ, ကၠီလီၤခါခါဘျီဒုးအီၣ်န့ၢ်ဒံးဝဲဝဲလဲၣ်ဘၣ်န့ၣ်. ပဟဲမ့ၢ်ကပၢၢ်မုာ် ဒီပုၢ်ဝဲၢ်ဒီး ဃၢမံၤဖျိဒီး ဃၢမံၤဖျိန့ၣ် မ့ၢ်လီၤဘဲအီၣ်က့ၤဖံဘၣ်ယဲလဲၣ်, ဘၣ်ကျဲ, အဝဲမ့ၢ်လီၤဘဲဘျီအိၣ်ဖံဘၣ်, အိၣ်အါအါဘၣ်, ပှၤမူခိၣ်စူၤကဒုး, စူၤဝဲမ့ၢ်ဒိၣ်နီၤ ဒီပုၢ်ဝဲၢ်နီၤ, စူၤမ့ၢ်ဒိၣ်ဒီး ကလဲၤလံအီၣ်ဂ့ၤဒီပုၢ်ဝဲၢ်ဒ့ၣ်ဒီးလီၤ, မုာ်နီၤ ဝဲန့ၣ်မုာ်သ့, တၢ်မ့ၢ်ဒ်လီၤမ့ၢ်ဖျါတၢ်ဒ်သိးမုၢ်ကီၢ်ဒုး ဒီပုၢ်ဝဲၢ်, လဲၤဒိကွၢ်တဘူၣ်ဘၣ်နီၤ, ဝံသးစူၤနီၤဖဲန့ၣ်, မ့မ့ၢ်လၢလီၤမ့ၢ်ဖျါတၢ်ဘၣ်ဒီး ပလဲၤဒိကွၢ်ဘူးနီၤ, လၢအိၣ်တခီ, လၢမူခိၣ်စူၤလီၤတၢ်တၢတခီန့ၣ်, လၢတန့ၢ်လဲၤဒိဟ့ၣ်ကွၢ်ဘၣ်ဒီပုၢ်ဝဲၢ်ဘၣ်န့ၣ်, လီၤဖျါတၢ်, လီၤဖျါတၢ်န့ၣ် ဘၣ်ဖဲယဲ, မုၢ်လီၤ 9 နၣ်ရံၣ်ဘျဲၣ်န့ၣ် ဘၣ်ဖဲစးထီၣ်ဟးလီၤပိၢ်လီၤ, လီၤဖျါဒ်ဆိကမိၣ်လီၤဖျါအံၤခိၣ်သၣ်ဃံအီၤဒီး ဒီပုၢ်ဝဲၢ်နီၤ, မၤလီၤဒီးဖိဆံးလၢ်နီၤ ဒီပုၢ်ဝဲၢ်နီၤ, ပကကးဘၢတစဲးနီၤ, တပျၢ်ဖိဒီးအီၣ်လီၤ ဒီပုၢ်ဝဲၢ် အီၣ်ဘၣ်တကိးနီၤ အီၣ်အါဂၤဒီးအီၣ်ဝံၣ်ဒိၣ်ဒိၣ်လီၤဝဲ ပှၤအိၣ်ဆိဒၣ်ကနီၤ, ပျၢ်ဖိလဲၣ်, အီၣ်ဘၣ်တကိးနီၤ ဒီပုၢ်ဝဲၢ်နီၤ, ဃၢမံၤဘိဒီးဆီညၣ်နီၤ ဒီပုၢ်ဝဲၢ်နီၤ, လီၤဘဲလံ ဒီပုၢ်ဝဲၢ်နီၤ, အကဲ ဃၢမံၤဘိလီၤဘဲထီၣ်ကယီကယီလံ ပကဘိအါထီၣ်ထံနီၤ ဒီပုၢ်ဝဲၢ်နီၤ, ပကဘိအါထီၣ်ထံ ပကဃ့လီၤဘဲ ဃၢမံၤဘိကမိၣ်အံၤဘၣ်နီၤ, ပျၢ်ဖိဒီးအီၣ်လီၤ ဒီပုၢ်ဝဲၢ်နီၤ, ဃၢမံၤဘိမ့ၢ်ဘဲဒိၣ်ဒိၣ်လီၤဒီးအီၣ်ဝံၣ်ဝံၣ်လီၤဖိဒါနီၤ လီၤကထုးဘၣ်ဒိၣ်နီၤ ဒီပုၢ်ဝဲၢ်, ဝဲဒုး, ဝံၣ်ဝံၣ်ဆံၣ်ဆံၣ်ဘဲဘဲလီၤ ဒီပုၢ်ဝဲၢ်ဧၢ, အီၣ်ဘၣ်တကိးနီၤ ဒီပုၢ်ဝဲၢ်နီၤ, ပှၤနၢမူလံမ့ၢ်လူမီၤ, နီၢ်ကၠိဒီး ဒီပုၢ်ဝဲၢ်နီၤ, ပျၢ်ဖိလီၤဒီးကနၣ်ဒီးအမံကဲလီၤနီၤ အီၣ်ဘၣ်တကိးနီၤ, ဝဲဒုး ဃၢမံၤဘိလီၤဘဲလံနီၤ, ပျၢ်ဖိဒီးအီၣ်ဘၣ်ကဲလီၤ, ကလါကြီကြီလံ ကဲပကကးဘၢဒီးခိၣ်ပျၢ်ဒီး ဒီပုၢ်ဝဲၢ်နီၤ, အီၣ်ဘၣ်တကိး, ဒီပုၢ်ဝဲၢ်, အီၣ်ဘၣ်တကိးနီၤဝဲ တၢ်ဖိမုၣ်နီၤဧၢ, ဝံၣ်မး ဖိမုၣ်နီၤဧၢ, လီၤကဖျါဒၣ်ဒီး ဒီပုၢ်ဝဲၢ် လီၤကထုးဒီး လီၤကရၢၢ်လီၤနီၤဝဲ, လိၣ်ကဲဘၣ်ဖိလံ, ကဲနီၤ, မ့ၢ်လၢတၢ်ပျီပူၤတအိၣ်တဘူၣ်လၢၤဘၣ် ဒီပုၢ်ဝဲၢ်ဘၣ်ဒီး, ဘဲထီၣ်လံမုာ်လူမီၤ, ဖံဆးလံယၤ, ဝဲဒီပုၢ်ဝဲၢ် ဖဲညါဒီး, အီၣ်လီၤယၤအံၤ, ဝဲဒီးအီၣ်ဘၣ်တကိးနီၤ ဒီပုၢ်ဝဲၢ်နီၤ, ဆီကံၣ်ဒုၣ်ဆီဒံးကဲ ဆီခိၣ်သၣ်ကယၤလီၤ, အီၣ်ဘၣ်တကိးနီၤ ဒီပုၢ်ဝဲၢ်နီၤ, အဖီ, သ့ဒၣ်တၢ်ကဲလီၤဝဲဒၣ်နီၤလူမီၤနီၤ, ထံဆၢကွံာ်လူမီၤ, ဆၢလီၤတံၢ်ကျး, ဝံၣ်တပှၢ်, ထံဆးလီၤဒီပုၢ်ဝဲၢ်, ဝဲတၢ်တၢ်ဖိဒီးဘဲလီၤအံၤ, မၤဘဲဒီးတစဲးဖိနီၤ, စဲးပံကဲ, ကဲပကကၠီလီၤလီၤ ဒီပုၢ်ဝဲၢ်နီၤ, ဖဲညါန့ၣ်မံလံနီၤ ဝဲဒုး, ဘဲလံဒီပုၢ်ဝဲၢ် ကွၢ်လဲၣ်, ဝံၣ်ဝံၣ်လီၤယၤလူမီၤပဲ, ပကဆီထီၣ်လၢကဘၣ်ဒိးနီၤ ဒီပုၢ်ဝဲၢ်နီၤ, ပပှဲၤဒီးကဘၣ်ဒိးတစဲးနီၤ လူမီၤနီၤ, ဆီထီၣ်ကဘၣ်ဒိးယၤ ဒီပုၢ်ဝဲၢ်နီၤ, ကဘၣ်ဒိးဘဲဘျီဒီး ပအီၣ်ဘၣ်တကိးလီၤနီၤ, ပကကဲအီၤဒီးမုၢ်လဲၤဃ့လီၤနီၤ တနံၤညါ, ဖိကဒါ လီၤဘဲဒၣ်ဖိကဒါ, မ့ၢ်သီလံဧါ, ဖိကဒါမ့ၢ်သီလံအိၣ်ခိးတတၢ်လီၤဖိဒါနီၤ, ကဘၣ်ဒိးဘဲလီၤနီၤ, ကဲဒီပုၢ်ဝဲၢ်တၢ်တၢ်ဖိဒီးကဘၣ်ဒိးဘဲလီၤနီၤ, ဘဲလီၤအီၣ်ဘၣ်တကိးနီၤ, ပကကျဲလီၤပှၤမုၢ်လဲၤဃ့လီၤနီၤ, ကဲအီၣ်ဘၣ်တကိး, ကဲဒီပုၢ်ဝဲၢ် တနံၤညါဒီးအီၣ်ဘၣ်တကိးမ့ၢ်တပှၢ်နီၤ ဒီပုၢ်ဝဲၢ်နီၤ, အဝဲဒီးတနံၤညါဒီပုၢ်ဝဲၢ် မ့ၢ်သးထံၣ်ဒၣ်လၢပဖီဆီညၣ်မးနီၤ, ကဲဖီဆီညၣ် ပအီၣ်ဒီးဖိမုၣ်ဒီးယမါနီၤ, အကဲဖိခွါအိၣ်လၢမဲၢ်ဖျိနီၤ, အဝဲအီၣ်ဘၣ်ဒၣ်ဘၣ် အကဲတၢ်ခါအံၤတၢ်ကပီၤနီၤ ဒီပုၢ်ဝဲၢ်နီၤ, တၢ်ကပီၤခါအံၤ မံၤပှၢ်ဖီဝဲဒၣ်လၢမုၢ်ဂီၤနီၤ, အကဲဖီဒၣ်တထီးညၣ်နီၤ, အကဲအလံၤခွါအီၣ်မိၣ်မးနီၤ, အဖိဒိၣ်ဖိအီၣ်မိၣ်, လၢတၢ်တခါဆီညၣ်နီၤ ဒီပုၢ်ဝဲၢ်နီၤ, တခွးဘျီဒုဒီး လၢကဘၣ်ဒိးချီနီၤ ဒီပုၢ်ဝဲၢ်နီၤ တဘၣ်ဒိးချီတခွး, ဘျီဒုဒီးဆီညၣ်ဒီးတခွးနီၤ ဒီပုၢ်ဝဲၢ်, ဆီညၣ်ဒီးခံလီၤခီနီၤ ဒီးမိၢ်ဂ့ၢ်လဲၤအူထံ ဒီပုၢ်ဝဲၢ်နီၤ, အီၣ်ဘၣ်တကီနီၤ ဒီပုၢ်ဝဲၢ် အီၣ်အဂၤဒ်ဝံၣ်ဒိၣ်ဒိၣ်လီၤနီၤ, အကဲမ့ၢ်ပှၤ အဖိဒိၣ်ဖိမးနီၤ, တၢ်ဖျိးသးဘျီဒု တၢ်ဟ့ၣ်လီၤထီၣ်ခိၣ်ဘ့ၣ်ဝဲဖီကပိာ်ဝဲဒၣ်, ဝဲဟ့ၣ်လီၤပှၤတဘိၣ်မးနီၤ ဒီပုၢ်ဝဲၢ်, ဘျီဟ့ၣ်လီၤပှၤတၢ်ကပီၤတဘိၣ်မး ကဲပမၤအီၣ်ဃုာ်မးနီၤ, အီၣ်ဘၣ်တကီနီၤ ဒီပုၢ်ဝဲၢ်နီၤ, အီၣ်ဝံၣ်ဒိၣ်ဒိၣ်လီၤ ဘဲဒ်တနံၤညါဒီး တၢ်ကပီၤကဲဒီး ဆီညၣ်ဒီးဃၢမံၤပျိနီၤ ဒီပုၢ်ဝဲၢ် လၢဃၢမံၤပျိ, ဃၢမံၤပျိဆၢမးမး, ဝံၣ်မးဖိဒၣ်အံၤ, ဝံၣ်ပှၢ်, ဝံၣ်လီၤတံၢ်ဘၣ်ဒဲး အီၣ်ဝံၣ်, မၤဝဲလၢတၢ်ကပီၤခါဒ်နဖံဖီတၢ်ကပီၤခါအီၣ်ပျးဝဲန့ၣ်နီၤ, တၢ်ကပီၤခါဒ်တၢ်သိဝါပဲၣ်မး, မံၤဖီတၢ်ကပီၤခါကနါမး, ကဲဒီပုၢ်ဝဲၢ်အီၣ်ဘၣ်တကီနီၤအံၤ, အဝဲဒၣ်ဆီညၣ်လဲၤလဲၣ်လီၤ, နနလီၤဒီပုၢ်ဝဲၢ်, အီၣ်လၢတလၢဘၣ်တဘၣ်ခိးကွၢ်ဝဲဒီးန့ၣ်ဝဲနီၤ, ဆီဘၢခံကံလိတခံနီၤ, အီၣ်ဒီးဖိမိၢ်ဒီးဖိပၢ်သၢဂၤ ကွၢ်ကွၢ်ဒံး ဖိဒါဆိကမိၣ်နီၣ်ကလၢ, မၤက့ၤလံ, ဘၣ်တကိးဒီပုၢ်ဝဲၢ်ဝံၣ်မး, အီၣ်ဘၣ်တကိးနီၤ ဒီပုၢ်ဝဲၢ်ဝံၣ်မး, ဆီညၣ်ဝံၣ်သီ ဝံၣ်မး, အီၣ်မူန့ၣ် ဆီညၣ်ဒီဒူၣ်နီၤ ဒီပုၢ်ဝဲၢ် အီၣ်ဘၣ်တကိးနီၤဝဲ, ပှၤလီၤကထုးလၢကိၢ်နီၤ ဒီပုၢ်ဝဲၢ်, မူခိၣ်ယီၤလီၤလံ, မူခိၣ်ယီၤန့ၣ်ပှၤလံ တၢ်မ့ၢ်လၢလီၤဒီး ကထုးတၢ်တၢ်လီၤခါခါဒီး, ခဲမုၢ်နၤမးကတူၤ မ့ၢ်တူၤဒ်ဒ့ၣ်ကလီၤဘၣ်ဒီး အီၣ်ဘၣ်တကိးဒီပုၢ်ဝဲၢ်နီၤ, ထီၣ်သိနီၤ. ထီၣ်သိဝးပၢၢ်လၢာ်နီၤ, ဖံဖီကပိာ်ဝဲ ထီၣ်သိ ပှၤဖီပီဒၣ်ဝံၤမး, ဒီပုၢ်ဝဲၢ်အီၣ်ဘၣ်တကိးနီၤ, ဝဲဃၢမံၤဖျိဒီးဆီညၣ်နီၤ, နီၣ်ဝဲပိာ်တဘိ, ဃၢမံၤဖျိဒီးဆီညၣ်ဝံၣ်မးမး လူမနီၤ, ဝံၣ်မး, အီၣ်ဖဒၣ်, ဒီးပာ်ဘဲအီၤနီၤ, ပာ်စ့ဘီထံကဲး အီၣ်ဝံၣ်အလူမး, ဝံၣ်မး, ဝံၣ်လီၤတ့ၢ်, အီၣ်ဘၣ်တကိးဒီပုၢ်ဝဲၢ် ဝံၣ်မး, ဝံၣ်လီၤတ့ၢ်ကျးဝဲ, ဆီညၣ်ခံကျိးပှဲၤပှဲၤလီၤ. တၢ်မံလၢအါနီၤ, ကွဲမံၤဖျိနီၤ ဒီပုၢ်ဝဲၢ် ကွဲမံၤဖျိ, ကွဲမံၤဖျိဝံၣ်မးနီၤ ဖိဒါနီၤ, ထၢမးနီၤ, ဆီပှ့ၤ ဆီပှ့ၤဒီပုၢ်ဝဲၢ် မၤဝဲလၢဆီပှ့ၤတကုာ်, ပှ့ၤနီၤဝံၣ်မး. တၢ်ဘံလၢအါနီၤ မူခိၣ်စူၤလီၤယဲ, ကွၢ်မူခိၣ်စူၤလီၤက တၢ်ဘံလၢအါကဲနီၤ ဒီပုၢ်ဝဲၢ်. အီၣ်ဘၣ်တကိးမ့ၢ်ဒီပုၢ်ဝဲၢ်ဝံၣ်မး. တၢ်ကပီၤဒီပုၢ်ဝဲၢ်, ဝံၣ်မး, ဝံၣ်သိးနီၤ, ဝံၣ်သိး, ဝံၣ်သိးဝဲကွၢ်ဒီပုၢ်ဝဲၢ်နီၤ တၢ်ကပီၤ, သိးဝးပၢၢ်လၢာ်, အီၣ်ဘ့ၣ်သ့ဘၣ်. ဖိမနီၤ, ယထုးအီၣ်မ့ၢ်နၤဘၣ်န့ၣ်. ဝံၣ်မးတနံၤညါ ဒီပုၢ်ဝဲၢ်, ဝံၣ်မးဒီပုၢ်ဝဲၢ်, ဝံၣ်အဖိဒါ, ဘၣ်ဘၣ်လၢဖိဒါမ့ၢ်, ဝံၣ်အဖိမနီၤ. ဆီတဘ့ၣ်တၢ်ဃ့ဘှံးတက့ၢ်, ဒ့ဆ့ဖးဒိၣ်နီၤ ဆီတဘ့ၣ်, အဃ့ဘှံးကကအံၣ်ဃ့ဒ်သိး ညၣ်ဖိတန့ၢ်လၢၤပှဲၤ, တဘ့ၣ်အကိာ်ဘိဃီလီၤ, နခုဘၣ်, ကိာ်ဘိ, ကိာ်ဘိအိၣ်ဖဲမးအဘ့ၣ်, ကိာ်ဘိအံၤထဲအသိလဲၣ်, တၢ်ကပီၤဃာ်သိလဲၣ်လဲၣ်နီၤ ဒီပုၢ်ဝဲၢ်တပှၢ် မၤဖဲအီၤကလီၤဆံဘၣ်အံၤဖိဒါဒီး, ဆံဘၣ်ဖိမုၣ်နီၤ, မိၢ်န့ၣ်လိၣ်ဘၣ်လီၤဆံဘၣ်ဒၣ်ဝဲ, ယီဆီဒံးဆံနီၤ, ဒ် ပမံၤပျိၢ်နီၤဝဲနီၤ, ဝံၤမး, ပဘၣ်ကီ, အဂၤတဝံၤဒိၣ်နီၤ. ဃၢမ့ၢ်ပျိဆၢတပှၢ်ဒီးဝဲ, ဂိဆၢက့ၤ ဃၢမ့ၢ်ပျိ, ဆီဒံးဆံသ့ၣ်ဝံၣ်ဝံၣ်လီၤနီၤ, ပကဒါအံၤဝဲတံၢ်ဒုးန့ၣ်ယၤန့ၣ်, သ့ၣ်ညါဘၣ်ဃ့တၢ်ယံၤ, ညါပှ့ၤဒံး, သ့ၣ်ညါပဒၣ်, အခါန့ၣ်ပျၢ်ထူၣ်ပဒၣ်န့ၣ်ဘၣ်ထူၣ်, ထူၣ်ယၤလီၤဘၣ်ဒီး အဘၣ်တကိးနီၤဒီပုၢ်ဝဲၢ်နီၤ, ထီၣ်သိးဖီကပီၤသ့ၣ်ဝံၣ်မး, ကိးမံၤဘိဝံၣ်မး, ဘိဆၢကွ့နီၤ, ဘိဆၢပှၢ်ဒီပုၢ်ဝဲၢ်ဃၢမ့ၢ်ဘိ, ဒီးဒ့ကါဃ့ဒုးကနးဝဲ, လီၤတံၢ်ဝဲန့ၣ်, ဆီညါအဘၣ်တကိးနီၤဒီပုၢ်ဝဲၢ်နီၤ, ဝံၣ်မးက့လီၤ, ဃၢမ့ၢ်ဘိဆီညါန့ၣ်သ့ဝံၣ်တပှၢ်, နီၢ်ဘၣ်လၢနီၢ်ဖိသၣ်ခါ, ဒီပုၢ်ဝဲၢ် ဖံမ့ၢ်တဲဃုာ်န့ၣ် လဲၤကံအီၣ်ချ့ကတၢၢ်, အဖီခုၣ်ဘိဒီး ဆီညါန့ၣ်, အဝံၣ်မး, ဝံၣ်မးဒီပုၢ်ဝဲၢ်, အဘၣ်တကိး, အဘၣ်တကိးဒီပုၢ်ဝဲၢ်, ဝံၣ်မး, တၢ်မံၤလါ, တၢ်မ့ၢ်သးလၢယၤလၢယအီၣ်အဘ့ၣ်တန့ၢ်ဘၣ်မး, လံဝဲမ့ၢ် ဟ့ၣ်တကွၢ်ဝဲဒီပုၢ်ဒီဝဲၢ်, နမဲာ်ဘၣ်လီၤဖိဒၣ်, နအီၣ်လူၢ်အိၣ်ဆူၣ်န့ၣ်, အီၣ်ကလိအါကလၢ, နတဲနအီၣ်အဘ့ၣ်တန့ၢ်ဘၣ်ဖိဒၣ်ဒီး, ကယပာ်မိၣ်သးန့ၣ်, ဝဲနီၢ်ဖိသၣ်ခါပတအီၣ်ဘၣ်ကစၢ်လိာ်ဒီးတၢ်, ပမဲာ်ဂ့ၤဝဲ, ပှ့ၤအီၣ်တန့ၢ်ဒီး ဝံၣ်မးဒီပုၢ်ဝဲၢ်, ဃၢမ့ၢ်ဖျိ ပှၤမံၤပှၢ်မၤတၢ်ကပီၤတပၢၢ်သ့ဝံၣ်တပှၢ်ယဲလီၤ. တနံၤညါတၢ်အိၣ်အါမးဒီပုၢ်ဒီဝဲၢ်, အီၣ်ဘၣ်တကိး, ဝံၣ်မး, အီၣ်ဘၣ်တကိးနၤဒီပုၢ်ဝဲၢ်, ဆီညါခံကျိးပှဲၤပှဲၤ, အီၣ်လၢတလၢဘၣ်ခိးကွၢ်ကွၢ်နီၤ, မ့ၢ်တလၢဘၣ်ဒ်ဘၣ်ပာ်က့ၤနီၤ, နခါဒ်အီၣ်ဝံၣ်ဝဲယၤ ဒၣ်ဘၣ်အကံၣ်အညၣ်, ဒ်, မ့ၢ်ဧါ, ပှၤန့ၣ်ဟဲယၤဘုဟဲ, ယတနီၣ်လဲၤဘၣ်ဒီးနီၤ, အီၣ်ဝံၣ်အခါဒုး လၢဒီပုၢ်ဝဲၢ်ဝံၣ်မး, ဝၤပိၢ်လိလီၤ, ထီၣ်ညါလီၤဒ့, ဝၤပိၢ်လိ ပှၤန့ၣ်ဟဲ, ထီၣ်ပှ့ၤလၢတလဲၤဘၣ်န့ၣ်လၢမူ, အထူၣ်ဝဲပတၢ်, တၢ် ဝံၣ်မးဒီပုၢ်ဝဲၢ်, အဘၣ်တကိး, တနံၤညါဒုးဝံၣ်ဝံၣ်ကးကးဒီးလံ, အဘိဒါနီၤ, ကးကးလီၤမ့ၢ်အဘိဒါ, အီၣ်မ့ၢ်န့ၣ်ဖိဒါ အီၣ်မ့ၢ်န့ၣ်, ထုးဝဲ, တၢ်ဘျုးန့ၣ်ဟဲအပှ့ၤလီၤ, မ့ၢ်တၢ်န့ၣ်နဟ့ၣ်လီၤယၤတကဲး, အကဲဒဲးလီၤဝံသံ, အပှ့ၤမ့ၢ်ဘၣ်, တနံၤညါတၢ်အီၣ်အါမး, အီၣ်တလၢာ်ဘၣ်ဆိကမိၣ်, အီၣ်လၢာ်မးတဲဘၣ်နၤ, မ့ၢ်နကဃ့အီၣ်ကဒါဒီးဝံသိး, မ့ၢ်လီၤ, အီၣ်ကဒါဒီးလၢမုၢ်လီၤဘၣ်တဘီနီၤ, အီၣ်သ့နီၤ, အီၣ်လၢာ်ဝဲလဲၣ်ဒီပုၢ်ဝဲၢ်နီၤ တၢ်အီၣ်အါယတၢ်နံၤညါ, ကန့ၣ်မ့ၢ်ပှၤမၤတၢ်ကပီၤတခါဒီး တစးဃီ ဝံအဒါဘၢ, အမၤတၢ်ကပီၤတပၢၤအီၣ်ဝံၣ်မး, တၢ်မ့ၢ်, တဲစ့စ့အံၤတၢ်ဟီ, မ့ၢ်, ပှၤဖီတၢ်န့ၣ်လီၤ, အီၣ်, မၤစ့ဘီ, တၢ်ဟီဖးဒိၣ်ညါ, ဟီဘၣ်တကိးနီၤ ဒီပုၢ်ဝဲၢ်နီၤ, ဆီညါဒီးဃၢမံၤပျိ ဝံၣ်မးနီၤ ဖိဒါနီၤ, ဝံၣ်ဒီးတ့ၢ်, ဖိဒါနီၤ, ဖံဖံဖီတၢ်ကပီၤပဲ အံသၣ်ဟီ ဝံၣ်မး, ဝံၣ်မးဒီပုၢ်ဝဲၢ်, ယသးဆူတစဲး, ဆူဖးဒိၣ်ညါ, တၢ်ကပီၤပဲန့ၣ်, မ့ၢ်နီၤ, မၤဆီက့ဒုဒၣ် ဆီက့ဒု, ယဝံၣ်မးယဲ, က့ဒုဒၣ် ပပၢ်မၤန့ၢ်ကွဲဘ့ၣ်နီၤ, အီၣ်ဘ့ၣ်န့ၢ်ဘၣ်ဒီပုၢ်ဝဲၢ် အဆၢဒီးဖဲမုၢ်ကျိ, ဖဲမုၢ်ကျိန့ၣ် ယအီၣ်ဝံၣ်မး, အီၣ်ဆီက့ဒုဝံၤအဘၣ်ဒၣ်, ဝံၣ်ဝံၤလီၤနီၤ, ဝံၣ်ဝံၣ်ကးကးဝဲဒၣ်, ဆီခံထိးနီၤဃုဘၣ်, ဆီခံထိးန့ၣ်ဘၣ်အီၣ် ယတဲထီၣ်ဘၣ်, နတဲထီၣ်ဘၣ်, တၢ် အဘၣ်သးဝဲတဲဒၣ်, တဲထီၣ်ဘၣ်ဆီခံထိးမ့ၢ်နီၤ, ပအီၣ်ဆီခံထိး ပတဲဒၣ်ကၠူၣ်ဝဲသးမ့ၢ်နီၤ, သးဝဲတဲဝဲဒၣ်, တဲထီၣ်ဘၣ်ဆီလံဒီး သးမ့ၢ်နီၤ, အီၣ်ဆီခံထိးဒ်သိး ဘၣ်တဲဒၣ်အါထီၣ်ဝဲယၤ, ခီဒ်တဲဒၣ်အါဘၣ်ကကဲနီၤ ဒီပုၢ်ဝဲၢ်နီၤ, ဖိမုၣ်နီၤ, နဆ့ၣ်နီၤဒီးမိၢ်မိၢ်ဘၣ်တၢ်ကပီၤဧါ, ပပၢ်ဆ့ၣ်နီၤဘၣ်တၢ်ကဒုဧါ, မၤဖျါလီၤဆီဒၣ်လဲာ် အဝံၣ်ဝံၣ်အီၣ်ကးကးလီၤ ဒီပုၢ်ဝဲၢ်, ကးကးလီၤ ဒီပုၢ်ဝဲၢ်, တၢ်ပျိဝံၣ်မး ဆၢမး, ပၢ်ဖဲ လၢဃ့ဖးဖးဝံၣ်, တနံၤညါအံၤ ယကၠီတဟဲဘၣ်မ့ၢ် ယကၠီဟးလိာ်ကွဲ, ကၠီဒီးဖံဖံဖုဖုနီၤ ပဒါနီၤ, ဖံဖံဖုဖုဟးလိာ်ကွဲဆူပျံၤနီၤ ပဒါနီၤ. ကၠီမ့ၢ်ပၢ်ဒီး ကၠီအဲၣ်ဝံတ့ၢ်ဖဲဒၣ်နီၤ. လီၤဖိန့ၢ်က့ၤနၤနီၤ. ဃ့ကျိးဃီ, ကျိးလံဒီး, မ့ၢ်တံၢ်လၢာ်လံ, မ့ၢ်တံၢ်လၢာ်လံ, လၢာ်လံ, နီၣ်ဘၣ်, ဆၢ, အဝံၤဝဲ, ပကဒါဝဲဝံၤယဲ, ပဒါနီၣ်ဃၢမ့ၢ်ပျိဝံၤအီၤ ပဒါ, ဃၢမ့ၢ်ပျိလၢာ်လံ, ဝံၤမး အဆၢ, ဖီဒီးဆၢညါလဲၤတပှၢ်အံၤလီၤ ဃၢမ့ၢ်ပျိ, ပပာ်လၢသ့ၣ်ညါ, ဖီဒီးကုၢ်အိၣ်န့ၣ် ဝံၤတပှၢ်အံၤလီၤနီၤ, ဝံၤတပှၢ်, ဘီမံၤစးစဲးတၢ်န့ၣ်န့ၣ်နီၤ, ဘီမံၤမ့ၢ်အါစဲးဒုး, တၢ်နၤ, မ့ၢ်တနံၤညါဒုး မ့ၢ်တၢ်ဒိၣ် ဝံၣ်မးဒီပုၢ်ဝဲၢ်. ဝံၣ်ကိးမံၤမ့ၢ်တနံၤညါ တၢ်ကပီၤ ထီၣ်ညါကပီၤ ခိၣ်ဘ့ၣ်နီၤ ဖုဘၣ်နီၤ. တနံၤညါဒုး ပတလဲၤပှၢ်ဖိဘၣ်ဒီပုၢ်ဝဲၢ်နီၤ. ကဲပဒီပုၢ်ဝဲၢ်မ့ၢ်သးထံၣ်ဒၣ်လၢ ပဖီဆီညၣ်မးနီၤ, ပဖီဂ့ၤပဒီပုၢ်ဝဲၢ်လံနီၤ. အီၣ်ဘၣ်တကိးနီၤ. ဝံၣ်အီၣ်ပဒါ တၢ်အီၣ်ဝဲဝံၣ်မး, တနံၤညါဒုး တၢ်အီၣ်တလၢၤဘၣ်, မူတၢ်တိၢ်တလၢၤဘၣ်, တၢ်ဒိးတလၢၤဘၣ်, တၢ်အီၣ်အါကလၢၤ ဘၣ်လၢၤ. တၢ်အီၣ်အါဝဲယၤသးဒီပုၢ်ဝဲၢ်, တၢ်ဒိးနပှ့ၤအီၣ်ကယၤ ဝံၣ်ဆံးမးန့ၢ်ဒံး နဟးက့ၣ်လီၤပှၢ်ပူၤဒံး အဘျါနီၤ. ပှၢ်ပူၤအဝံၣ်ဒိၣ် မ့ၢ်တဖျိဒီးဆၢဒိၣ်ဒံး, မ့ၢ်တဖျိဒီးဆၢဒိၣ်ဒံး, ဆၢမး. ပှၤခံကပၢၤန့ၣ် အီၣ်လၢပျီနီၤ, လိၣ်လၢတၢ်အီၣ်တအါက့ဘၣ်. ဘၣ်ဖးအါက့, အဘိဆၢလီၤ, အဘိဆၢဒိၣ်အံၤတၢ်ကျးဆၢဆံးဒံး, သ့ၣ်ညါလိၣ်လၢအကဲ, ပမၤဒီးသံပာ်တနီၤစ့ၢ်ကီး, အဝဲကျးအိၣ်လၢပှၢ်ပူၤန့ၣ်. ပှၤ ဘၣ်ဒီးဆီညၣ်တဘ့ၣ်ဘူးကလၢၤယဟီ, ဝံၣ်ဝံၣ်ကးကးဒီပုၢ်ဝဲၢ်န့ၣ်, အသိၣ်နီၤ ဒီပုၢ်အသိၣ်ဝံၣ်မး, ဝံၣ်လီၤတံၢ်လီၤဝဲ, အသိၣ်ဒုး အဝါဝါဂၤဒုး မၤတက့ၢ်ဘၣ်, ဝံၣ်ဆၢမ့ၢ်နီၤ အံၤန့ၣ်ဘၣ်, အဝံၣ် ဆီခီၣ်ဒ့ဒီပုၢ်ဝဲၢ် ဆီခီၣ်ဒ့, ဘၣ်ကးနဖု, ဘၣ်ကး, ဘၣ်ဂီၤ, ဘၣ်ဂီၤ, ကလီၤ ဖီမုၢ်တၢ်တဘၣ်, ဝံၣ်ဝံၣ်လဲၣ်, ယမံၤကျဲ, ဝံၣ်ဒီးတၢ်လဲၣ်, ကးလံ, ကးလံနီၤ အီၣ်ဒံးအီၣ်ဒံးဘျီဒီး, ဘၣ်ဒီး, တလိၤညါအံၤဘၣ်နီၤ, ပဒၣ်နီၤ. ကဒီပုၢ်ဝဲၢ်, ဝံၣ်တပှၢ်လီၤ ဝံၣ်နီၢ်ကီၢ်လီၤ, နီၢ်မနီၤ, ဝံၣ်နီၢ်ကီၢ်, အီၣ်တပှၢ်ပှၢ်ဒီးဝံၣ်, အီၣ်ဟ့ၣ်ဒီးဝံၣ်လီၤဒီပုၢ်ဝဲၢ်နီၤ. မ့ၢ်အီၣ်မံၤလဲၣ်ဝဲ မ့ၢ်အီၣ်မံၤချ့ ပဒၣ်အီၣ်မံၤကဘဲး, ပဒၣ်ကီၢ်ပူၤအံၤ, မ့ၢ်ကီၢ်ပူၤလဲၣ်. တဲဝဲဒီပုၢ်ဝဲၢ်ဒၣ် ကလံၤဟဲလီၤဒ်, ကံၢ်ကၠီၤတၢ်ဖးညါဒီပုၢ်ဝဲၢ်, ကလံၤဟဲနမ့ၢ်ဟဲဖိဆံးအီၤ ခိၣ်တိခါတဲဒ်, ကလံၤဟဲဒ်သ့ၣ်ဟူးဝဲဟူးဖးဒိၣ်, မူခိၣ်မ့ၢ်စူၤဘၣ်န့ၣ် ကလံၤဟဲဒၣ်ဝဲနီၤ, ကလံၤဟဲသ့ၣ်သ့လဲၣ်ဒီပုၢ်ဝဲၢ်, ပသးမၤကျ့ဖီလာ် ယနီၢ်ဒ့ကါန့ၣ်ဘၣ် ကွၢ်ကးလၢ မူခိၣ်စူၤ, အီၣ်ဘၣ်တကိးဒီပုၢ်ဝဲၢ်နီၤ. နီၢ်ဘ့ၣ်ဝံၤဧါ, နီၢ်တမံၤဘၣ်, ညၣ်, ဖိဒါလၢညၣ်နီၤ. ပပၢ်မ့ၢ်သးပှၢ်ဟဲကိးဟဲပပၢ်လၢသံသံနီၤ ဖိဒါနီၤ, အီၣ်နၤလၢညၣ်ညၣ်နီၤ, တမ့ၢ်, ဟဲပပၢ်ညၣ်ညၣ်ယလၢ, အီၣ် အသိးဝဲဖိဒါ, သးပှၢ်ဟဲကိး ဟဲယၤလၢဃံဒ်ဝဲဘူၣ်ယၤ, ဝဲ, ဟဲယၤလၢဃံတၢ်တအဲၣ်, ဟဲပၢ်ညၣ်ယလီၤ. မုၢ်ဒၣ်ပၢ်, အံၤန့ၣ်, တၢ်ကံၣ်ဒုၣ်ဖးဒိၣ်, တၢ်ကံၣ်ဒုၣ်ဖးဒိၣ်တပၤ, အံၤမုၢ်ဒၣ်ပၢ်, အံၤဝဲတန့ၣ်, အိၣ်လဲၤသံကတုၤ ဝံၤလီၤတ့ၢ်ကးလီၤတ့ၢ်နီၢ်ကူဘၣ် တၢ်သူထံနၢမူဖဲဘိဆိကမိၣ်သးဒီး ပှၤဘၣ်ဒီးကအီၣ် အီၣ်လၢတပူယဲၢ် အီၣ်မံချ့တစဲးယဲၢ်ဒၣ် နဆိကမိၣ်သး အဝဲသူထံနၢမူဒ် တၢ်အီၣ်ကျါအီၣ်သးမးတဘျဲး ဘဲဘျီအီၣ်ချ့လီၤ အီၣ်တၢ်ပီဝံၤအီၣ်တၢ် တဲလီၤဖုအဝဲ နမ့ၢ်မံဝံၤနီၤ ပၢ်တနၤလီၤမ့ၢ်အဝဲဒၣ် မ့ၢ်ဘုလီၤဒံးဖးတူနၤဒံး ခီကသံၣ် ဆ့ၣ်နီၤယ့ကလၢ မ့ၢ်တၢ်ဖးတူနၤခဲကီး နၤဖးတူနၤအီၣ်ဘၣ်ကးကး တၢ်ဃံ အီၣ်ဝံၤအနီၢ်ကဒါ အသိဒုးနအီၣ်ဝံၤယၤနီၢ်ကဒါ အီၣ်ဝဲဝံၤ အီၣ်ဝံၤအီၣ်မူ ဝံၤတပှၢ်ဒီးဝဲန့ၣ်ညါ တၢ်သူထံတပှၢ် ဃၢမံၤဘိတဆီညၣ်နီၤ ဃၢမံၤဘိတဆီညၣ်ကပၢၤသ့ၣ်ဘၣ်ဒီးကလဲၤဒီးဖုဝဲ ဆၢမးနီၢ်ကဒါ ဝံၤမး နမိၢ်န့ၣ် အီၣ်မံၤချ့ချ့ဝဲတၢ်လၢ အနီၢ်ဒိၣ်တပှၢ် အီၣ်မံၤချ့ဝဲ ကီၢ်ပူၤလဲၣ် အံၤ တဲဘၣ်နမူမူကီၢ်ပူၤလဲၣ်ဖိဒၣ် ပပာ်ကီၢ်ပူၤအံၤ ဝံၤတပှၢ်နီတမံၤနီၤ ဝံၤတပှၢ် အဝံၤအီၣ်ကးကးဒီပုၢ်ဒီဝဲၢ်န့ၣ် တလဲၤဘၣ်ပှၢ်ပူၤဘၣ်နီၤ အီၣ်ဒီပုၢ်ဒီဝဲၢ်မံၤကဟံၣ် ဒီပုၢ်ဝဲၢ်မ့ၢ်သးဆၢဒၣ်လၢပဖီဆီညၣ်မးနီၤ ပဖီအၢဒီပုၢ်ဝဲၢ် ပကလဲၤပှၢ်ပူၤခဲအီၤကီး တၢ်ယဲ မူခိၣ်မံၤတူာ်ဒုး ဘျံးအီၣ်ဒ့ၣ်ဘၣ် ပှၤလဲၤဒီပုၢ်ဝဲၢ်မ့ၢ်သးဆၢန့ၣ် ပမၤမး မူခိၣ်ယီၤဆိကဲး ပမၤသ့န့ၣ်နီၤ ဘ့ၣ်ဒီပုၢ်ဝဲၢ်ဘ့ၣ်ဝံၤမး ဝဲဃံလီၤ ဝ့ၢ် ယပာ်လၢအီၣ်ဝဲဘ့ၣ်န့ၣ်, ယကစၢ်ဒ်အီၣ်ဘ့ၣ်န့ၣ်ဘၣ်, အဘ့ၣ်န့ၣ်ဘၣ်, အဘၣ်ဒ်ဒီးပဒၣ်, မဲာ်ပီၢ်, မဲာ်တပီၢ်ဘၣ် မဲာ်ကၢ်မ့ၢ်ဧါပဒၣ်, အသိဒီပုၢ်ဝဲၢ်အသိ တၢ်ဘျုးနီၤ, တၢ်ပီၢ်ပၢၢ်ဒီး လဲၤဟီၣ်က့ၤမး, ဆီညါအိၣ်ထီၣ်က့ၤပှဲၤလီၤဒီပုၢ်ဝဲၢ်, အိၣ်ထီၣ်က့ၤထံလီၤ ထံကသိအါကလဲာ်, အီၣ်ခိၣ်သ့ဘၣ်, တၢ်ယဘိလီၤဒီးသိစဲး, ဘိသိစဲးကွဲယၤဒီပုၢ်ဝဲၢ်, ဟဲလီၤဒီးသိခံလိဒ် အသိလီၤဒ်ဒီဒူၣ်နီၤ. ကၠီကၠီန့ၣ်, ညါဒုးအီၣ်မ့ၢ်လၢဟံၣ်လီၤ, ဝံၣ်ပှၤဒီပုၢ်ဝဲၢ်, မ့ၢ်သးကၠူဒီးတၢ်သီၣ်တၢ်သဲးဒိၣ်စဲးဒီးဒီပုၢ်ဝဲၢ်နီၤ, ဆီညါက့ၤတလိၣ်ဒီပုၢ်ဝဲၢ်. နီၢ်ဘျဲၣ်နီၢ်ပၤတၢ်ဒီးဖိဒၣ်, အဒိၣ်နီၤအီၣ်န့ၢ်ဝဲဒီး, န့ၢ်ဝဲဒၣ်, အီၣ်မ့ၢ်န့ၢ်အီၣ်, ဃံလဲၤလဲၤလီၤ, ဃံဝဲဒၣ်, ဃံဒီးလိာ်ဒီး, ပှၤပိာ်လိအိၣ်, ဘံတဃဲး ဝံၣ်ကိးမံၤဒဲးလီၤမးအံၤဖိဒါ, အီၣ်ဆူၣ်ဆူၣ်နီၢ်ဖိဒိၣ်ဒီး, တနံၤညါဒ်ကးကးဒီပုၢ်ဝဲၢ်, လၢက့ၤကျီယဲလီၤနီၤဒီပုၢ်ဝဲၢ်နီၤ, အဘ့ၣ်, ဒီးထီၣ်ဘ့ၣ်ကဲနီၤအီၣ်တဲန့ၣ်, တၢ်ပၢၢ်တက့ၢ်, ပှၤတနံၤညါဒုးဝံၤဝံၤလီၤဒီပုၢ်ဝဲၢ်, နတ့, ပမ့ၢ်လဲၤခံကျီလီၤဒီပုၢ်ဝဲၢ်နီၤ, မ့မ့ၢ်ပဆီညါဒုးလဲၤလံဒီပုၢ်ဝဲၢ်နီၤ, ပဆီညါတကျိးလဲၤတီၢ်နီၤ, လၢဒုးဒီးပဆီညါလဲၤတကျိးဒုးလဲၤက့ၤလီၤဒီပုၢ်ဝဲၢ်နီၤ, တၢ်ကထံတ့, အထံဒုးအသိအါကလဲၤမးဒီပုၢ်ဝဲၢ်နီၤ, အသိကလဲၤကလိဒုး, အီၤဒုးမၤပ့ၢ်ဘၣ်, ယတဲယပၢ်ဒုးအဆိကမိၣ်အကလၢအမလၢန့ၣ် လၢနီၤ, ဖိဒါတဲဒၣ်ကလၢဒီးတၢ်, တၢ်မ့ၢ်ကဘၣ်ဒၣ်ဝဲတၢ်အီၣ်ဝံၤဒီးတၢ်, ပပာ်ဖီဂဲၤဒၣ်တၢ်အီၣ်ဝံၤအဃိဒၣ်, မ့ၢ်အီၤ, ပှၤဒီပုၢ်ဝဲၢ်တၢ်ကပီၤပၢတၢ်လိၤမးနၤလံ, ဆီညါလီၤ အဝဲဒၣ် ဃၢမံၤဘိလီၤ, ဃၢမံၤဘိလီၤတၢ်လိၤဘၣ်နၤဂ့ၤကတၢၢ်, အဝဲဒၣ်ဝံၤမး, ဃၢမံၤဘိဝံၤအဃိဒၣ်တဲ ပပာ်ကၠီန့ၣ်ဝဲ, အမ့ၢ်တဲလၢၤဝဲ, တၢ်အီၣ်မ့ၢ်အီၣ်ထီၣ်ကဲးနီၤဒီပုၢ်ဝဲၢ်နီၤ, အီၣ်တၢ်ကပီၤ အီၣ်ဝဲဒၣ်, တၢ်ကပီၤက့ၤတကဲကဲလီၤဒီပုၢ်ဝဲၢ် ကျိးပှၢ်သံန့ၣ်, အီၣ်ဘၣ်ဒၣ် ဘၣ်ဃီလံ, ကဲ ဒီပုၢ်ဒီဝဲၢ်နီၤ, တနံၤညါဒုးပတန့ၢ်လဲၤပှၢ်ပူၤဘၣ်နီၤ, ပဖီဆီညါလီၤနီၤ, ဖီဆီညါဒီးဃၢမံၤဘျိလီၤနီၤ, ကဲမ့မ့ၢ်တၢ်ကပီၤခါဒ်မ့ၢ်ပှၤဖီဝဲဒၣ်မးနီၤ, အဘျၢန့ၢ်ပှၤ, အကဲအိၣ်လၢမဲာ်ဖျူမး, အကဲအဘျၢန့ၢ်ပှၤတဘိယါန့ၣ်မးနီၤ, ဘျီဒုးမုၢ်ဂီၤမၤက့ၤဃီဒီးယၤဘျီဒုး, အဝဲဒၣ်ပဟဲက့ၤကၠီမး, ပဟဲက့ၤကၠီလီၤ ပဟဲက့ၤပှ့ၤအီၤလီၤဒီးဆီမး, ဒီပုၢ်ဝဲၢ်မိၣ်သးထံၣ်ဒၣ်လၢပဖီဆီညါ လီၤပဖီဝဲဆီညါန့ၣ်နီၤ, မ့မ့ၢ်အဒုးကဟဲက့ၤကွဲဖိခွါက့, အဝဲဟးလိာ်ကွဲဒီးတကိးလၢဃုတဘၣ်, ဖိသၣ်မံၤတၢ်မုာ်ဘၣ်ယဲန့ၣ်လီၤ, ကဲတနံၤညါဒုးပအီၣ်အီၣ်ဝံၤလံနီၤ ဒီပုၢ်ဝဲၢ်နီၤ, တၢ်ကပီၤဒုးအီၣ်ထီၣ်က့ၤတစဲးဖိနီၤ, အကဲမ့မ့ၢ်လၢ ဆီညါဒုးလဲၤကၠီလီၤနီၤ, ဆီညါတၢ်ကထံလီၤ ဒီပုၢ်ဝဲၢ် အထံဒုးသိလဲၤလဲၤလီၤ ပခါတရံးဘၣ်နီၤ, မ့ၢ်ဂ့ၤတိၢ်ဒုးတလၢၤဘၣ် ဒီးတၢ်ဒိးချီဒုးတလၢၤဘၣ်နီၤ, ဖိဒါတနံၤညါအီၣ်ဝံၤအဖိဒါ ပပာ်တၢ်ဒီးတဲလၢဘိဘိ, အကဲဒီပုၢ်ဝဲၢ်နီၤ တနံၤညါဒုးပကမၤကတၢၢ်ကအံၤလီၤနီၤ, စံးဘျုးဘၣ်ဒီပုၢ်ဝဲၢ်ကိးဂၤဒဲးလၢဟဲကွၢ်ပတၢ်ဂီၤမူ ဟ့ၣ်ဂံၢ်ဘါပှၤ တၢ်ဘျုးဖးဒိၣ်နီၤ, တမ့ၢ်ဘၣ်ဒီးဆီန့ၣ်ဒီးပှၤစုမုၢ်ခိၣ်နီတစဲးနီၤ, ကဲကိး like ကိး share တမူတကိးကွၢ်လီၤ subscribe န့ၣ်ဒီးပှၤနီတစဲး, ကဲပတိၢ်ဒီးပသးလၢခံဘျီဒီး တၢ်ဘျုးဖးဒိၣ် ဆူၣ်ချ့ကိးဂၤဒဲး, สวัสดีค่ะ.